ထူရူဝဲ, မ့ၢ်စးန့ၣ်ကလီၤ, တၢ်ဆိဒ် ပကနၣ်တၢ်ဟိတယၢ်လီၤ. ကစၢ်ယွၤအဘျုးအဖှိၣ်ဒိၣ်နီၢ်မး လၢဒုးထံၣ်လိာ်သကိးပသးလၢမဲာ်သကိးမဲာ်, အဝဲန့ၣ်မ့ၢ်တၢ်ခွဲးတၢ်ယာ်ဖးဒိၣ်တခါဒီးတၢ်ဆိၣ်ဂ့ၤဖးဒိၣ်တခါ, ဒီးပစံးဘျုးဘၣ်စ့ၢ်ကီးဆၣ်ဖိယဲၢ် တီၤထီကၠိ ဖိကိးဒံကိးနီၢ်ဂၤဒဲး လၢတူၢ်လိာ်ပဝဲသ့ၣ်တဖၣ်လၢဘုချံတဖျၢၣ်တၢ်သးဝံၣ်, အဝဲန့ၣ်ပစံးဘျုးဘၣ်သုစ့ၢ်ကီး, ဘၣ်မနုၤန့ၣ်တၢ်သးဝံၣ်တယုၢ်န့ၣ်န့ၣ် ခီဖျိန့ၣ် ဘၣ်ခ့ဘၣ်ခါဒီးမ့ၢ်စ့ၢ်ကီး တၢ်အိၣ်မူလၢပကဘၣ်လဲၤကျဲအဝဲအခဲအံၤအဂီၢ်န့ၣ်, အဃိသတးဒီး အဆိကတၢၢ်န့ၣ် ပစံးဘျုးက့ၤပခိၣ်ပနၢ်သ့ၣ်တဖၣ် လၢအဒုး ကစၢ်ယွၤထိၣ်ဟူးထိၣ်ဂဲၤထီၣ်အဝဲသ့ၣ်တဖၣ်လၢ ကဒုးအိၣ်ထီၣ်တၢ်ရဲၣ်တၢ်ကျဲၤဒ်သိးအံၤ, ဒ်သိးတၢ်သးဝံၣ်တဲအသိးလီၤ. တၢ်သးဝံၣ်သုသးဝံၣ်သုကသ့ၣ်ညါ အ verse န့ၣ်တဲတၢ်တခါတခါ ပကျဲန့ၣ်တမုာ်ဘၣ်. ဘၣ်ဆၣ်သနာ်က့ဒီးပဘၣ်လဲၤလီၤ ပဘၣ်ယီၢ် ပဘၣ်ယီၢ်ဒုဒု ပဘၣ်ခါဒုဒုလီၤ. ဟီၣ်ခိၣ်ကိးဂၤဆူၣ်ဂၤန့ၣ် ပဘၣ်မၤလီၤ. ဘၣ်မနုၤန့ၣ် အဝဲအံၤမ့ၢ်တၢ်သမူအတၢ်ဒုးတခါ, ဒ်န့ၣ်အသိး ပှၤတကလုာ်အတၢ်ဒုးလၢပကဘၣ်လဲၤတၢ်, အဃိသတးဒီး ပစံးဘျုးဘၣ်ပခိၣ်ပနၢ်သ့ၣ်တဖၣ်ကိးဒံကိးနီၢ်ဂၤဒဲး, ပှၤအဒိၣ်ကတၢၢ်, ပတုၤလၢပှၤအဆံးကတၢၢ်, အခိၣ်ရၢၣ်န့ၣ်မ့ၢ်ဝဲဒၣ် ပကတဲလၢတၢ်ဆိကမိၣ်တခါမ့ၢ်ဂ့ၤ, တၢ်မ့ၢ်တၢ်တီတခါမ့ၢ်ဂ့ၤ, လၢပဝဲ ခိၣ်နၢ်သ့ၣ်တဖၣ်အဂီၢ်မ့ၢ် ပဝဲကိးဒံကိးနီၢ်ဂၤဒဲးလၢပကကဲထီၣ်ခါဆူညါခိၣ်နၢ်မ့ၢ်လီၤ. ဘုချံတဖျၢၣ်, ဘုချံတဖျၢၣ်န့ၣ် မ့ၢ်တလီၤတဲာ်လၢဟီၣ်ခိၣ်, ဒီးမ့ၢ်တအုၣ်သံဘၣ်န့ၣ် အဝဲကဟဲဖီထီၣ်ဖးထီၣ်သၣ်ထီၣ်န့ၣ် အခွဲးအယာ်တအိၣ်ဘၣ်. ဘုချံန့ၣ်နပာ်လီၤလၢစပွဲခိၣ်ဖဲ မဲထီၣ်သၣ်ထီၣ်တသ့ဘၣ်, မ့ၢ်ဘၣ်. ဘုချံန့ၣ်နပာ်လၢအလီၢ် အကျဲနဟးပာ်လၢစပွဲခိၣ်န့ၣ် လဲၤပာ်လၢကဟံးအကျါန့ၣ် အဝဲတသၣ်ထီၣ်, အဝဲကဘၣ်လီၤတၢ်လၢဟီၣ်ကပံာ်အကျါ, ဒီးကဘၣ်တူၢ်တၢ်ဖှီၣ်တၢ်ယာ်လၢအမ့ၢ်ဝဲဒၣ် ခီမီန့ၣ် ဟီၣ်ခိၣ်အတၢ်ကီတၢ်ခဲသ့ၣ်တဖၣ်ဒီး အဝဲန့ၣ် ကဘၣ်အုၣ်သံကျးသံမးဒီး အဝဲ ကဲထီၣ်က့ၤဒၣ်ဘု, ဒီးလၢခံတဆီတဆီကဲထီၣ်က့ၤ ဟုးသးဒီးကဲထီၣ်တၢ်ဘျုးတၢ်ဖှိၣ်လၢပှၤအါဒံအါဂၤအဂီၢ်. အဃိသတးဒီးန့ၣ် တၢ်အိၣ်မူတၢ်လဲၤပတၢ်လဲၤကျဲ စၢ်မုၢ်ယဲၢ်တီတီကၠိ အဝဲကဘၣ်အိၣ်စ့ၢ်ကီးဒီးအခိၣ်နၢ်လီၤတံၢ်လီၤဆဲးလၢ အကမ့ၢ်ဝဲဒၣ်ဘုချံတဖၣ်လၢကဘၣ်အုၣ်သံလီၤ. ခိၣ်နၢ်န့ၣ်န့ၣ် တဘျီတခီၣ်န့ၣ် တုၤဒၣ်လဲာ်ပကဘၣ်အုၣ်သံမး တၢ်မဲထီၣ်လိၣ်ထီၣ်လီၤ. တဘျီခီၣ်ပမူပမၤတၢ်အဆၢကတီၢ်န့ၣ် ပဘၣ်ကွၢ်ဆၢၣ်မဲာ်တၢ်ဖဲ ပကကဲထီၣ်ဝဲဒၣ်ဟုးသး ပကကဲထီၣ်ဝဲဒၣ်ဘုအထူၣ်အဆၢကတီၢ်န့ၣ်န့ၣ် တၢ်ဘၢၣ်စၢၤဖဲန့ၣ်န့ၣ် ပကဘၣ်တၢ်စံးတၢ်ကတိၤ ပကဘၣ်ကွၢ်ဆၢၣ်မဲာ်တၢ်ကီတၢ်ခဲတၢ်နးတၢ်ဖှီၣ်ဖဲ ပစးထီၣ်အုၣ်သံအဆၢကတီၢ် ဒ်သိးတချုးပဖီထီၣ်ဖးထီၣ်အဆၢကတီၢ်န့ၣ် ပဘၣ်ကွၢ်ဆၢၣ်မဲာ်ဒီးပဘၣ်လဲၤတၢ် အဝဲခိၣ်နၢ်အတၢ်ကွၢ်ဆၢၣ်မဲာ်ဒီး ကမ့ၢ်စ့ၢ်ကီးတၢ်မၤလိလၢပဝဲကိးဒံကိးနီၢ်ဂၤဒဲးအဂီၢ်လၢ ပတၢ်အိၣ်မူတၢ်လဲၤပဘၣ်ထွဲထီၣ်ပခီၣ် ဘၣ်မနုၤန့ၣ် မုၢ်မဆါတနံၤညါအံၤ တၢ်လိၣ်ဝဲဒၣ်အါမး လၢပပှၤကလုာ်အတၢ်ဒုးထီၣ်ထီထီၣ် ဒ်န့ၣ်အသိးပှၤတဝၢအတၢ်ဒုးထီၣ်ထီထီၣ်အပူၤန့ၣ် အိၣ်ဝဲဒၣ်အါမး ဒ်န့ၣ်အသိး ခါဆူညါစ့ၢ်ကီးခိၣ်နၢ်သ့ၣ်တဖၣ်ကလိၣ်ဝဲဒၣ်အါမး ယအဲၣ်ဒိးသးဝံၣ်တၢ်သးဝံၣ်တယုၢ်န့ၣ်န့ၣ် မတၤဒ်ဘၣ်လဲၣ်, မူဒါလၢညါတၢ်အဲၣ်လၢညါ, မူဒါလၢညါတၢ်အဲၣ်လၢညါ သုနၢ်ဟူဘၣ်, တနၢ်ဟူဘၣ်နီၤ, မ့ၢ်တနၢ်ဟူပူၤန့ၣ် ယကသးဝံၣ်, ယကသးဝံၣ်တၢ်သးဝံၣ်ယုၢ်န့ၣ် ယမ့ၢ်သးန့ၣ်ဘၣ် သုကနၢ်ဟူပူၤမး တစဲးတမှဲးနီၤ, အဝဲန့ၣ်မ့ၢ်တၢ်သးဝံၣ်တယုၢ်လၢယကွဲးအီၤ, ဒီးယကွဲးအီၤနာ်က့ ယတပာ်ဖျါယမံၤဘၣ်, အဝဲန့ၣ်လၢ နီၢ်တဂၤအတၢ်ဘံၣ်တၢ်ဘၢအဂီၢ်, တမ့ၢ်စ့ၢ်ကီးတၢ်သးဝံၣ်လၢအပၢၢ်ဆၢတၢ်နီတမံၤဘၣ်, ဘၣ်ဆၣ်နာ်က့န့ၣ် ယဲယအိၣ်အလီၢ်ကျဲဒ်သိးဝ့ၢ်တကူၣ်အီၤန့ၣ်န့ၣ် မ့ၢ်တၢ်လီၢ်တခါလၢပကြၢးအိၣ်ဒီးတၢ်ဘံၣ်တၢ်ဘၢအဃိသတး ယတပာ်ဖျါယမံၤဘၣ်, ဘၣ်ဆၣ်နာ်က့ပှၤသးဝံၣ်တၢ်န့ၣ်အိၣ်ခံဂၤ လၢစံးလံပှၤသိၣ်လိပှၤ အသးစၢ်တၢ်မၤလိမ့ၢ်ဂ့ၤ လၢ ပကတဲလၢပနီၢ်ဆံးခါမ့ၢ်ဂ့ၤ တၢ်သိၣ်လိဆၢလၢပဟးကွၢ်ဂၤတခါတခါဒီး သ့ၣ်အိၣ်ဒံးဖိတခါန့ၣ် ယထံၣ်ဘၣ်ဒီး မ့ၢ်တၢ်တခါလၢအထိးဘၣ်ယသး, ဒီးတဘျီလၢ်လၢ်န့ၣ် ယထိၣ်သတြီၤယတၢ်အိၣ်သးဖဲန့ၣ်ဒီး ယဒုးကဲထီၣ်တၢ်တမံၤဘၣ်တမံၤဖိ ပမ့ၢ်ကွၢ်က့ၤဖဲန့ၣ်န့ၣ် ပကသ့ၣ်ညါဘၣ်လၢ အဝဲအံၤန့ၣ် တၢ်ခွဲးတၢ်ယာ်, တၢ်ခွဲးတၢ်ယာ် တၢ်သးစဲဒီးတၢ်ဂုာ်ကျဲးစၢး, အဝဲမ့ၢ်ဆၢကတီၢ်တကတီၢ် အဝဲအံၤန့ၣ်န့ၣ် ပဝဲသ့ၣ်တဖၣ်လၢထံကီၢ်တၢ်ဟူးတၢ်ဂဲၤတၢ်တမုာ်တၢ်ခုၣ်အဆၢကတီၢ်န့ၣ်န့ၣ် ပတအိၣ်ဒီးတၢ်ခွဲးတၢ်ယာ်လၢပကမၤလိမၤဒိးဘၣ်တၢ်ဒ်သိးလၢညါဘၣ်. ဘၣ်ဆၣ်သနာ်က့ဒီး ပအိၣ်ဒီးတၢ်ခွဲးတၢ်ယာ်ဒိၣ်ဒိၣ်မုၢ်မုၢ်လၢကစၢ်ယွၤသုးကျဲၤန့ၢ်ပှၤ မိၢ်ပၢ်သရၣ်သမါခိၣ်နၢ်သ့ၣ်တဖၣ် အဃိသတးဒီး ပှၤတဂၤ ကဒိၣ်ထီၣ်ထီထီၣ် ပှၤတကလုာ်ကဒိၣ်ထီၣ်ထီထီၣ်န့ၣ် အတၢ်ခွဲးတၢ်ယာ်န့ၣ်လိၣ်မးလိၣ်လီၤ. အဃိသတးဒီးပတၢ်ခွဲးတၢ်ယာ်ဒီးပနီၢ်ကစၢ်န့ၣ် ပဘၣ်ဟံးထီၣ်ဖီၣ်ထီၣ်န့ၣ်န့ၣ် ပှၤကလုာ်ခိၣ်နၢ်လၢအိၣ်ဒီးတၢ်လဲၤခီဖျိအါမးန့ၣ်တဲတ့ၢ်. အဃိသတးဒီး တကတီၢ်ညါန့ၣ် ပတဲလၢတၢ်ခွဲးတၢ်ယာ်န့ၣ်မ့ၢ်ဒၣ် ပဘူၣ်ပတီၢ်န့ၣ် ပဘၣ်စံၣ်ညီၣ်ဒၣ်ပဝဲ ဖဲပဝဲသူၣ်စၢ်သးဘီၣ်သ့ၣ်တဖၣ် ပကမၤလိတၢ် ပတၢ်ခွဲးတၢ်ယာ်တအိၣ်ဆၢကတီၢ်န့ၣ် တၢ်ခွဲးတၢ်ယာ်အိၣ်ထီၣ်လၢခိၣ်နၢ်သ့ၣ်တဖၣ်အိၣ်ဒီးတၢ်ထံၣ်စိ အခဲအံၤပတၢ်ခွဲးတၢ်ယာ်ကဲ ပကပာ်တၢဝဲန့ၣ် ပကပာ် 100, မျးကယၤ 100, ဒီးအကပာ်ဝဲန့ၣ်ကတၢၢ်မနုၤလဲၣ်, ဒီးအကပာ်လံတခါမး အဝဲတၢ်မနုၤလဲၣ်, အဝဲတၢ်ဂံၢ်အါန့ၣ်မ့ၢ် အမြောက်န့ၣ်နီၤ, ပမ့ၢ်တဲလၢပယီၤကျိာ်န့ၣ် အမြောက်န့ၣ် တၢ်လၢအမြောက်န့ၣ် မၤမးန့ၣ် အဝဲဂံၢ်အါထီၣ်န့ၣ် နမြောက်န့ၣ်အါထီၣ်နီၤ, ခီမီန့ၣ် နတၢ်ခွဲးတၢ်ယာ်အိၣ်လံ, နတၢ်ခွဲးတၢ်ယာ် 100, ကဲတၢ်သးစဲ နဟဲထီၣ်ကၠိဘၣ်ဆၣ်နာ်က့ နမ့ၢ်တတုၤလၢကၠိ မ့ၢ်ကသရၣ်ကၠိကတဲ ယပှၤကၠိဝဲဟဲလၢကၠိန့ၣ် ယတတုၤလၢကၠိနီတဘျီ, ခီမီန့ၣ် တၢ်သးစဲမၤလိမၤဒိးတၢ် နဟဲတုၤဖဲအံၤလံ နတၢ်သးစဲမၤလိမၤဒိးတၢ်, ကဲနတၢ်ခွဲးတၢ်ယာ်ဒုးအိၣ် 100 ပှဲၤပှဲၤလံ, နတၢ်သးစဲမ့ၢ်အိၣ် zero ဒီးနတၢ်ကျဲးစၢးမ့ၢ်အိၣ်တၢဘၣ်ဖုး, ဘၣ်ဆၣ်သနာ်က့ဒီး နတၢ်သးစဲမ့ၢ်အိၣ်ဒၣ် zero န့ၣ် နမ့ၢ်ဂံၢ်အါထီၣ်န့ၣ် မ့ၢ် equation န့ၣ် ကကဲထီၣ်တၢ်မနုၤလဲၣ်, zero လီၤ. အဃိသတးတၢ်သၢမံၤအဝဲန့ၣ် လဲၤတၢ်တဃဲၤတဃဲၤလၢပတၢ်အိၣ်မူတၢ်လဲၤပူၤ, ဒ်န့ၣ်အသိး နတၢ်ကျဲးစၢးအိၣ်လံ နတၢ်သးစဲအိၣ်လံ တၢ်ခွဲးတၢ်ယာ်မ့ၢ်တအိၣ်, ကဲနအိၣ်လၢ ဖဲနသးစဲအဂ့ၢ် ပဖိခွါမုၣ်ကန့ၣ် ဒ့တၢ်, ဒ့တၢ်န့ၣ် ယကနၣ်အဝဲအစုလီၢ်ခီၣ်လီၤန့ၣ် န့ၢ်အီၤ အတၢ်သးစဲအိၣ် အတၢ်ကျဲးစၢးအိၣ်, ဘၣ်ဆၣ်သနာ်က့ အဝဲအတၢ်ခွဲးတၢ်ယာ်မ့ၢ်အိၣ်ဘၣ်ဖုးန့ၣ် နဆိကမိၣ်ကဖျဲးန့ၢ်ဒိၣ်န့ၢ်အဝဲန့ၣ် ပတဲတသ့ဘၣ်. အဝဲဘၣ်သ့ၣ်လၢအဝဲအတၢ်သးစဲပူၤ တၢ်ခွဲးတၢ်ယာ်တမံၤဘၣ်ဒီး တၢ်ဒ့တၢ်အူ, အဝဲတၢ်ခွဲးတၢ်ယာ်မ့ၢ်ဂ့ၤဘၣ်ဖုး မျးကယၤပှဲၤပှဲၤဒီး မ့ၢ်ပာ်ဖှိၣ်ဒီးအဝဲတၢ်သ့တၢ်ဘၣ်အတၢ်ကျဲးစၢးန့ၣ် equation န့ၣ် 100 စ့ၢ် 100, မ့မ့ၢ် one to one လီၤ. အခဲပအဲၣ်ဒိးတဲဒ်န့ၣ် ပဝဲသ့ၣ်ပအဲၣ်ဒိးအိးထီၣ် ပမဲာ်ချံလၢပကသ့ထံၣ်တၢ်န့ၣ် အဃိသတးဒီး အခဲအံၤဒုးပတၢ်ခွဲးတၢ်ယာ်န့ၣ် ပဘၣ်တဲလၢဂ့ၤလီၤ. ပမၤလိမၤဒိးဘၣ်တၢ်, ပအိၣ်ဘၣ်လၢတၢ်လီၢ်ဝဲအံၤလၢခိၣ်နၢ်အတၢ်သုးတၢ်ကျဲၤ, အဃိသတးဒီး ပတၢ်သးစဲစ့ၢ်ကီးန့ၣ် တဘျီတခီၣ်န့ၣ်န့ၣ် တအိၣ်ဘၣ်ဆၣ်သနာ်က့ဒီး ပမ့ၢ်မၤညီနုၢ်အီၤ, ပမ့ၢ်ဒုးဒိၣ်ထီၣ်ထီထီၣ်အီၤတဆီဘၣ်တဆီန့ၣ် အဝဲန့ၣ်ပတၢ်သးစဲလၢအစှၤဝဲန့ၣ် ကအါထီၣ်ဝဲဒၣ်တဆီဘၣ်တဆီ, အဝဲန့ၣ်ပမၤဝဲဒၣ်သ့လၢပနီၢ်ကစၢ်ဒၣ်ဝဲပမၤသ့, ဒ်န့ၣ်အသိးတၢ်ကျဲးစၢး, အါတက့ၢ် ပနီၢ်ဆံးခါပထီၣ်ကၠိမ့ၢ်ဝံၤ ပဟဲက့ၤတုၤဒီးပစုကွံာ်ပထၢ, ပစုကွံာ်ပထၢဒီးပလံာ်ပလဲၢ်ဒီးပလဲၤလိာ်ကွဲ ပတဖးလံာ်ဖးလဲၢ်, ဒီးအခီပညီန့ၣ် ကၠိမ့ၢ်ပျၢ်ဒီးပလံာ်နာ်က့ပျၢ်လီၤန့ၣ်လီၤ. အါတက့ၢ်ပမၤညီနုၢ်ဒ်န့ၣ်, ဘၣ်ဆၣ်သနာ်က့ဒီး ပှၤတဂၤလၢအကဖျိးစိ ပှၤတဂၤလၢ အခီပညီန့ၣ် ကတုၤထီၣ်ထီၣ်ဘၣ်ဒ်န့ၣ်တသ့ဘၣ်, ဒ်န့ၣ်အသိးဘၣ်ကျဲးစၢးဂဲၤလိာ်, ယဲယၤန့ၣ် ယမ့ၢ်တဲ ယတၢ်အိၣ်မူတၢ်လဲၤန့ၣ် ယမ့ၢ်ပှၤလၢအိၣ်လၢ အိၣ်ဖျဲၣ်လၢလၢၢ်ဒိၣ်တဂၤ, မ့ၢ်ဒၣ်ပှၤလၢၢ်ဒိၣ်တဂၤလီၤ. ဒီးယဲယဟးတူၢ်ဖျိတၢ်ယသးစဲ အခီပညီန့ၣ် ပဟးဃုတၢ်ခွဲးတၢ်ယာ်န့ၣ်လီၤ. တၢ်လၢပဟးတူၢ်ဖျိတၢ်ဒီးပဟးဟံးန့ၢ်တၢ်န့ၣ် အဝဲန့ၣ်မ့ၢ်တၢ်သးစဲဒီးပၢ်, တၢ်ကျဲးစၢးဒီးပၢ်, ဒီးတၢ်ခွဲးတၢ်ယာ် ပဘၣ်ဟးဃုန့ၣ်, နသးစဲလၢနသးဝံၣ်တၢ်, နကဘၣ်လဲၤလၢပှၤသးဝံၣ်တၢ်အသိးအကျါ နဘၣ်တူၢ်ဖျိလီၤ. နမ့ၢ်တသ့ၣ်ညါနာ်က့လဲၤရ့လိာ်မုာ်လိာ်, ဒီးမၤလိသးလၢတၢ်သူၣ်ဝံၣ်သးဆၢ, နသးစဲလၢနကွဲးတၢ်သးဝံၣ်ဧါ, နဘၣ်ကျဲးစၢးလီၤ. အဝဲကွဲးတၢ်သးဝံၣ်န့ၣ်ဒ်လဲၣ်, အဝဲသ့ၣ်တဖၣ်ကွဲးဝဲဒၣ်န့ၣ် ဟံးဝဲဒၣ်ဒ်လဲၣ် လဲၤဝဲဒၣ်ဒ်လဲၣ်, ဒီးဆိကမိၣ်တၢ်သးအဖျၢၣ်ဒ်လဲၣ်, တၢ်သ့ၣ်တဖၣ်အံၤ အဝဲန့ၣ်စ့ၢ်ကီးန့ၣ် အိၣ်စ့ၢ်ကီးဒီးအတၢ်သးစဲဒီးတၢ်ကျဲးစၢး, အခဲစ့ၢ်ကီးန့ၣ် ပထီၣ်ကၠိပကအဲၣ်ဒိးကဲကသံၣ်သရၣ်မုၣ်တဂၤလီၤ. ကသံၣ်သရၣ်မုၣ်တဂၤန့ၣ် ဖးလံာ်န့ၣ်မံခ့မံခ့လီၤ. ကသံၣ်သရၣ်မုၣ်န့ၣ်တမ့ၢ်ဒ်န့ၣ် အဝဲသ့ၣ်တဖၣ်န့ၣ်န့ၣ် လၢမၤလိမၤဒိးတၢ်အဆၢကတီၢ်န့ၣ် အိၣ်ဒီးတၢ်စိာ်မဲာ်စိာ်နါ ကွဲးနီၣ်ကွဲးဃါသရၣ်သမါ ကတိၤတၢ်တခါတခါဒီး ခီပညီတၢ်လၢအသးစဲဝဲတခါန့ၣ် မၤလိမၤဒိးဖးဝဲဒၣ်လီၤတံၢ်လီၤဆဲး, အခီပညီလၢ vocabulary သ့ၣ်တဖၣ်မ့ၢ်ဂ့ၤ ကဘၣ်မၤအါအါ ဒ်သိးနကသ့ထီၣ်ဘးထီၣ်အဂီၢ်, အဝဲအံၤန့ၣ်အဃိသတးဒီး မုၢ်မဆါတနံၤညါအံၤန့ၣ် မ့ၢ်တၢ်တခါလၢအကါဒိၣ်လီၤ. တၢ်ခွဲးတၢ်ယာ်, တၢ်သးစဲဒီးတၢ်ဂုာ်ကျဲးစၢး နလဲၤတူၢ်ဖျိလၢပှၤအသိးအကျါန့ၣ် နသးဆံးလီၤ. ပအိၣ်လၢအခီပညီန့ၣ် ပဝဲပအိၣ်လၢသုးက့သၢန့ၣ် မ့ၢ်ဘၣ်ကွၢ်န့ၣ်န့ၣ် ဟီၣ်ကဝီၤလၢအသူန့ၣ်နီၤ, ပှၤလၢဝ့ၢ်တဖၣ်ဒီးကထံၣ်ပှၤလၢဟီၣ်ကဝီၤလၢအသူအဃိသတးန့ၣ်ဒီး နလဲၤတၢ်န့ၣ် နသးဆံးလီၤ. ဘၣ်ဆၣ်သနာ်က့သးဆံးအလီၢ်တအိၣ်ဘၣ်. အဝဲန့ၣ်နဘၣ် တၢ်ခွဲးတၢ်ယာ် တၢ်သးဆံးကတုၤတၢ်ကျဲးစၢးသ့ၣ်တဖၣ်န့ၣ် နဘၣ်ပာ်လၢနသးပူၤဒီး တူၢ်ဖျိတဆီဘၣ်တဆီ. မ့မ့ၢ် ယၤန့ၣ်န့ၣ် တမ့ၢ်တၢ်ဒိၣ်ဒိၣ်မုၢ်မုၢ်ဘၣ်ဆၣ်သနာ်က့ဒီး ပှၤသ့ၣ်ညါယၤအိၣ်ပီ, ပှၤသ့ၣ်ညါယၤအိၣ်ပီစ့ၢ် ယမ့ၢ်လဲၤလၢအခဲအံၤဒ်သိးလၢ question ဒီတဘ့ၣ်ညါ ကိးဘ့ၣ် 20 ပှၤသ့ၣ်ညါယၤကိးဂၤဒဲး, လၢပှၤသးစၢ်မ့ၢ်ဂ့ၤ ခီပညီန့ၣ်လၢအတီၤတီၤလၢဘၣ်ထွဲဒီးပှၤ, မ့မ့ၢ်လၢဖိသၣ်အိၣ်ဖျဲၣ်ဒီးသီတသ့ၣ်ညါကစီၣ်လၢၤ, ဖဲအံၤအကျါဒီးမးန့ၣ် တသ့ၣ်ညါယၤကအိၣ်, ဘၣ်မနုၤန့ၣ် ယဲဒ်ယတၢ်သးစဲ ပမၤတၢ်သးခုကစီၣ်ဒီးတၢ်သးစဲအါလၢတၢ်သူၣ်ဝံၣ်သးဆၢတၢ်ကွဲးတၢ်သးဝံၣ်, အဃိသတးဒီး အခဲလၢလၢာ်က့ ယကွဲးဘၣ်တၢ်ဘူၣ်တၢ်ဘါတၢ်သးဝံၣ် ယကွဲးဘၣ်အါ ဒီးလၢခံန့ၣ်ပှၤပာ်သူၣ်ပာ်သးအါလၢပှၤကလုာ်အတၢ်သးဝံၣ်မ့ၢ်အဲၣ်ဒိးသးဝံၣ်န့ၣ် ဟဲမၢယၤအါ, မ့ၢ်ထံၣ်ယၤလၢတၢ်မနုၤအဃိသတး ယတသ့ၣ်ညါ ယမ့ၢ်ကွဲးပှၤကလုာ်တၢ်သးဝံၣ်န့ၣ် အဝဲသ့ၣ်တဖၣ်ဘၣ်သူၣ်ပာ်သး, အဃိသတးဒီး နကျဲးစၢးနမ့ၢ်ကဲထီၣ်တၢ်တမံၤမံၤန့ၣ် တုၤလၢနကဲထီၣ်ပှၤ ပတဲလၢတၢ်တမံၤလၢပှၤပာ်ပနီၣ်အီၤသ့လံန့ၣ် ပှၤဟဲလၢနအိၣ်လီၤ. ခီပညီန့ၣ်လီၤဂာ်ဒ်သိးသ့ၣ်တခုလၢ အကဒုဂ့ၤန့ၣ်န့ၣ် ထိၣ်အါဒံအါဘ့ၣ် ဟဲဒ်န့ၣ်အသိး အဝဲမ့ၢ်ဒၣ်ပဟ့ၣ်တၢ်အဒိလီၤ. တမ့ၢ်လၢပပာ်ကဖျၢလၢပသးလၢတၢ်ဂ့ၢ်ဝဲန့ၣ်လီၤ. အဃိသတးဒီးပဘၣ်တူၢ်ဖျိတၢ် ပှၤမိၢ်ပၢ်ဖံဖုအတၢ်ကတိၤအိၣ်ဝဲဒၣ် ထါဖိတခါ တၢ်ကတိၤဒိတခါန့ၣ် ပဝဲသ့ၣ်တဖၣ်ပမၤဘၣ်ကိးနံၤကိးနၤ ယကရူးန့ၢ်သုဒီးသုပိာ်ထွဲသးနီၤ. တဲဝဲဒၣ် ပညာမရှိ ပညာမရှိ လူမသိ ဆ့ၣ်နီၤတကံတြံး, ဆ့ၣ်နီၤတကံတြံးဧါ တကူးပြံးဧါ တသ့ၣ်ညါနီၤ. ပညာမရှိ လူမသိ ဆ့ၣ်နီၤတကူးပြံးဒီး ပညာရှိသော လူခေါ်ဝေါ် ဆ့ၣ်နီၤတကီၢ်တြီၢ်. အဝဲန့ၣ်န့ၣ် တၢ်မ့ၢ်တၢ်တီ